အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါကိးဒံနီၢ်ဂၤဒဲး, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ခဲအံၤန့ၣ် ယကပာ်ဖျါထီၣ်န့ၢ်သုလၢအမဲရကၤဖိလွံၢ်ဂၤလၢအလဲၤဟးဝဲဒၣ်လၢ Mexico ဒီးတၢ်မၤသံအီၤအဂ့ၢ်န့ၣ်လီၤ. ဒီးတၢ်ကဲထီၣ်သးန့ၣ် ပှၤဒီသကိးလွံၢ်ဂၤဝဲအံၤန့ၣ် အဝဲသ့ၣ်လဲၤဟးဝဲဒၣ်လၢ Mexico ဒီးလဲၤနီၣ်ဝဲဒၣ်သိလ့ၣ် ဒီးလဲၤသကိးဝဲဒၣ်လွံၢ်ဂၤ ခီဖျိလၢကနီလိာ်စၢၤသးသိလ့ၣ်တဂၤတဘျီအဂီၢ်န့ၣ်လီၤ. ဒီးတၢ်လဲၤတဘျီညါအံၤန့ၣ် အသကိးမုၣ်တဂၤဒၣ်ဝဲန့ၣ် ကလဲၤမၤဆံးလီၤဝဲဒၣ်အဟၢဖၢ ကလဲၤထုးထီၣ်ဝဲဒၣ်အဟၢဖၢအသိမ့ၢ်နီၤ tummy tuck ဒၣ်ဝဲ, ဒီးလဲၤသကိးဝဲဒၣ် ဒီးလၢ Friday အပူၤကွံာ်တနွံ မုၢ်ဖီၣ်ဖးအနံၤဒၣ်ဝဲန့ၣ် ပနၢ်ဟူဝဲဒၣ်လၢပှၤဒီသကိးလွံၢ်ဂၤဝဲအံၤန့ၣ် ဘၣ်တၢ်ထိးဝဲဒၣ်အီၤလၢကျိ ဒီးဘၣ်တၢ်စံၣ်စိၤဝဲဒၣ်အီၤ ဘၣ်တၢ် kidnap နီၤ ဘၣ်တၢ်စံၣ်ကိးဝဲဒၣ်အီၤ ပာ်ခူသူၣ်အီၤဒ်န့ၣ် ကဲထီၣ်ဝဲဒၣ်အသးန့ၣ်လီၤ. ပှၤဒီသကိးလွံၢ်ဂၤအံၤန့ၣ် အမံၤမ့ၢ်ဝဲဒၣ် Woodard Brown, Latavia Tay McGee, Eric James Williams န့ၣ်လီၤ. ဒီး Latavia Tay McGee ဝဲအံၤန့ၣ် မ့ၢ်ဝဲဒၣ်မိၢ်တဂၤ, အဝဲအဖိဝဲဒၣ်ဃုဂၤ, ဒီးအဝဲမ့ၢ်ဒၣ်ပှၤတဂၤလၢအလဲၤဝဲဒၣ်လၢ Mexico လၢကလဲၤမၤဒၣ် surgery ကထုးထီၣ်ဝဲဒၣ်အဟၢဖၢသိ လၢတၢ်ကိးဝဲဒၣ် tummy tuck အဂီၢ်, ဒီးအသကိးဝဲသၢဂၤန့ၣ် လဲၤသကိးဝဲဒၣ်ဒီးအီၤန့ၣ်လီၤ. ဒီးတုၤမ့ၢ်အဝဲသ့ၣ်လဲၤခိးနုာ်ဝဲဒၣ်လၢ Mexico အထံကီၢ်ပူၤ လၢ Friday မုၢ်ဖီၣ်ဖးအနံၤလၢအပူၤကွံာ်တနွံဒၣ်ဝဲန့ၣ် အဝဲသ့ၣ်လဲၤတုၤဝဲဒၣ်လၢဝ့ၢ်လၢအမ့ၢ်ဒၣ် Matamoros တၢ်လီၢ်လၢအအိၣ်ဝဲဒၣ်လၢ Tamaulipas ကီၢ်စဲၣ် ကလံၤစိ မုၢ်ထီၣ်ကလံၤစိဖဲန့ၣ်တခီန့ၣ်လီၤ. ဒီးအဝဲသ့ၣ်လဲၤတုၤတၢ်လီၢ်ဖဲန့ၣ်အီၤန့ၣ် အဃုဝဲဒၣ်ကျဲတဘၣ်လၢၤဘၣ်. ဒီးဃုဝဲဒၣ်ကသံၣ်သရၣ်အရူဝဲန့ၣ်လၢအကလဲၤဝဲန့ၣ် ဃုဝဲဒၣ်တဘၣ်ဘၣ်. ဒီး McGee ဒၣ်ဝဲန့ၣ် အသးနံၣ်အိၣ်ဝဲဒၣ် 33 နံၣ်, ဒီးအမၤဃးဝဲဒၣ် appointment လၢကလဲၤထုးထီၣ်ဝဲဒၣ်အဟၢဖၢသိလၢ Friday အနံၤဝဲဒၣ်န့ၣ်လီၤ. ဒီးအဝဲသ့ၣ်လဲၤတုၤလၢတၢ်လီၢ်ဖဲန့ၣ် ဃုဝဲဒၣ်ကသံၣ်သရၣ်အရူနီၤ အဝဲၤဒၢ စ့ခါနီၤ တၢ်ဝဲန့ၣ်တဘၣ်ဘၣ်. ဒီးကျဲးစၢးကိးဝဲဒၣ် phone ဘၣ်ဆၣ်ဒီးခီဖျိလၢ line တဂ့ၤဘၣ်အဃိန့ၣ် ကိးဝဲဒၣ် phone စ့ၢ်ကီးန့ၣ် တဟူဝဲဒၣ်ဘၣ်န့ၣ်လီၤ. ဒီးဖဲလၢအဝဲသ့ၣ်ဃုဝဲဒၣ်ကသံၣ်သရၣ် ကသံၣ်ဒၢနီၤ clinic တၢ်လီၢ်ဝဲအဆၢကတီၢ်န့ၣ် အဝဲသ့ၣ်တဖၣ်လဲၤတုၤဘၣ်ဝဲဒၣ်တၢ်လီၢ်လၢတခါ လၢအမ့ၢ်ဝဲဒၣ် ပှၤလၢအဆါတၢ်မူၤတၢ်ဘှီးသ့ၣ်တဖၣ်လၢအမၤတၢ်စုဆူၣ်ခီၣ်တကးသ့ၣ်တဖၣ် ပံးဃာ်ဝဲဒၣ်တၢ်လီၢ်န့ၣ်လီၤ. အဝဲသ့ၣ်လဲၤတုၤဝဲဒၣ်ဖဲန့ၣ် ဒီးဖဲန့ၣ်န့ၣ် video ပာ်ဖျါထီၣ်ဝဲဒၣ်လၢ အဝဲသ့ၣ်တဖၣ်န့ၣ် ဘၣ်တၢ်ခးဝဲဒၣ်အဝဲသ့ၣ်လၢကျိ ဒီးတၢ်ပညိၣ်ဝဲဒၣ်လၢကျိ ဒီးတၢ်မၢန့ၢ်ဆူၣ်ဝဲဒၣ်လၢ အကလဲၤနုာ်ဝဲဒၣ်လၢသိလ့ၣ်ပူၤ ဒီးတၢ်စံၣ်စိၤဝဲဒၣ်အီၤန့ၣ်လီၤ. ဒီးတၢ်ဝဲအံၤန့ၣ် Tamaulipas ကီၢ်စဲၣ်ခိၣ်ဒၣ်ဝဲ အတဲဝဲဒၣ်လၢတၢ်ကဲထီၣ်သးအံၤန့ၣ် လီၤဂာ်ဝဲဒၣ်လၢ drug cartel ပှၤဆါတၢ်မူၤတၢ်ဘှီခံဖုဒၣ်ဝဲန့ၣ် ဖီၣ်လိာ်သးအ့ၣ်လိာ်သးဒ်န့ၣ်ဆၢကတီၢ်, ဒီးပှၤဒီသကိးလွံၢ်ဂၤအံၤန့ၣ် ဘၣ်ဝဲဒၣ်လၢအမုာ်တဂ့ၤလါတဂ့ၤ ဒီးလဲၤတုၤဘၣ်ဝဲဒၣ်လၢတၢ်လီၢ်လၢ ပှၤခံဖုအံၤ သ့ၣ်နံၣ်ဖးသီလိာ်သး ဒီးကခးလိာ်သး အ့ၣ်လိာ်သးအလီၢ်ဖဲန့ၣ်, ဒီးလီၤဂာ်လၢပှၤသ့ၣ်တဖၣ်န့ၣ် တသ့ၣ်ညါလီၤတံၢ်ဝဲဒၣ်လၢ အမ့ၢ်ဝဲဒၣ်ပှၤအမဲရကၤဖိလၢ ဟဲဝဲဒၣ်လၢကဟဲမၤ surgery ကဟဲမၤဆံးလီၤအဟၢဖၢ tummy tuck အဂီၢ်န့ၣ်ဘၣ်. လၢတၢ်န့ၣ်အဃိန့ၣ် confusion မ့ၢ်နီၤ ဒ်သိး တသ့ၣ်ညါလီၤတံၢ်ဘၣ်အဃိနီၤ အဝဲသ့ၣ် attack ဝဲအီၤနီၤ ဒီးဖီၣ်ဝဲဒၣ်အီၤဒ်န့ၣ် ဘၣ်ဆၣ်ဒီး prosecutor နီၤ ပီၢ်ရီလိာ်ကွီၢ်လၢ ကီၢ်စဲၣ်ဖဲန့ၣ်တဲဒၣ်လၢ လီၤဂာ်လၢတမ့ၢ်ဝဲဒၣ်လၢပှၤကဖီၣ်ဝဲဒၣ်အဝဲသ့ၣ်လိၤလိၤဒ်န့ၣ်ဘၣ်. ကဲဝဲဒၣ်လၢတၢ်ကဲထီၣ်သးလၢ drug cartel ပှၤဆါတၢ်မူၤတၢ်ဘှီခံဖုဝဲအံၤန့ၣ် ခးလိာ်သးဒီးပှၤလွံၢ်ဂၤအံၤန့ၣ် လဲၤဘၣ်ဝဲဒၣ်လၢတၢ်ဘၣ်ဆၢဘၣ်တီၢ်မုၢ်တဂ့ၤလါတဂ့ၤဒီးတၢ်ကဲထီၣ်ဒီးအီၤန့ၣ်လီၤ. Matamoros ဝ့ၢ်ဝဲအံၤန့ၣ် မ့ၢ်ဒၣ်ဝ့ၢ်တဖျၢၣ်လၢအလီၤပျံၤဝဲဒၣ်ဒိၣ်မး, ဒီး drug cartel နီၤ ပှၤဆါဝဲဒၣ်တၢ်မူၤတၢ်ဘှီ ဘိန်းဘုရင် သ့ၣ်တဖၣ်အံၤ အဝဲသ့ၣ်တဖၣ်မ့ၢ်ပှၤလၢအလီၤပျံၤဝဲဒၣ်ဒိၣ်မးန့ၣ်လီၤ. ဒီးအဝဲသ့ၣ်တဖၣ်အါစုအါဘျီန့ၣ် ခးသံလိာ်သးဒီးမၤသံမၤဝီလိာ်သး ကဲထီၣ်ဝဲဒၣ်အါမးလၢဝ့ၢ်တဖျၢၣ်အံၤ တၢ်ကျီသံလိာ်သးသ့ၣ် ဒီးတၢ်စံၣ်စိၤပှၤသ့ၣ်ကဲထီၣ်ဝဲဒၣ်အါမး, ဒီးလီၤဂာ်ဝဲဒၣ်လၢပှၤအမဲရကၤဖိလွံၢ်ဂၤဝဲအံၤန့ၣ် ဘၣ်တၢ်ဆိကမိၣ်ကမၣ်အီၤလၢအမ့ၢ်ဝဲဒၣ် ပှၤ Haitian တၢ်မူၤတၢ်ဘှီကစၢ်သ့ၣ်တဖၣ် ပှၤလၢဟဲစိာ်နုာ်ဝဲဒၣ်တၢ်မူၤတၢ်ဘှီသ့ၣ်တဖၣ်, ဘၣ်မနုၤဃိလဲၣ် အဝဲသ့ၣ်မ့ၢ်စ့ၢ်ကီးဝဲဒၣ် အမဲရကၤပှၤသူဖံဖိသ့ၣ်တဖၣ်စ့ၢ်ကီးအဃိန့ၣ်လီၤ. ဒီးတနံၤညါအံၤလၢအမ့ၢ်ဝဲဒၣ် Tuesday မုၢ်ခံနံၤလၢလါမၢ်ၡးထီၣ် 7 သီဝဲအံၤန့ၣ် တၢ်ထံၣ်န့ၢ်က့ၤဝဲဒၣ် ပှၤအမဲရကၤဖိလွံၢ်ဂၤဒၣ်ဝဲန့ၣ်လီၤ. ဒီးဘၣ်တၢ်ထံၣ်န့ၢ်က့ၤဝဲဒၣ်အီၤလၢ ခိခိၣ်တၢ်လီၢ်တတီၤလၢ Matamoros ဝ့ၢ်ဖဲန့ၣ် လၢဘၣ်တၢ်ကိးဝဲဒၣ်လၢ Aldo Tacolo တၢ်လီၢ်ဖဲန့ၣ်န့ၣ်လီၤ. ဒီးပှၤလွံၢ်ဂၤဝဲန့ၣ် ဘၣ်တၢ်စၢဃာ်ဝဲဒၣ်အီၤ, ဒီးပှၤလွံၢ်ဂၤအကျါန့ၣ် အသံဝဲဒၣ်ခံဂၤဒီးအိၣ်မူတ့ၢ်ဒၣ်ထဲခံဂၤန့ၣ်လီၤ. Woodward ဒီး Brown ခံဂၤဒၣ်ဝဲန့ၣ် ဘၣ်တၢ်ထံၣ်န့ၢ်က့ၤဝဲဒၣ်အစိၣ်အသံစိၣ်န့ၣ်လီၤ. ဒီးပှၤလၢအမူတ့ၢ်ခံဂၤန့ၣ် မ့ၢ်ဝဲဒၣ် McGee ဒီး Woodward န့ၣ်လီၤ. McGee ဒီး Woodward န့ၣ်မ့ၢ်ဝဲဒၣ်ပှၤဒီတခွါစ့ၢ်ကီးန့ၣ်လီၤ. ဒီးတုၤမ့ၢ်တၢ်ထံၣ်န့ၢ်က့ၤန့ၣ် အပိာ်ခွါတဂၤလၢအမ့ၢ်ဝဲဒၣ် Williams ဒၣ်ဝဲန့ၣ် အခီၣ်ဒ့လၢအစ့ၣ်တခီန့ၣ် ဘၣ်တၢ်ခးဝဲဒၣ်လၢကျိ ဘၣ်ဆၣ်ဒီး တမ့ၢ်ဝဲဒၣ်လၢတၢ်လီၢ်ဘၣ်ယိၣ်လၢအသးသမူအဂီၢ်ဘၣ်. မ့မ့ၢ်ဝဲဒၣ် McGee တခီန့ၣ် တဘၣ်ဒိဘၣ်ထံးနီတမံၤဘၣ်, ဘၣ်ဆၣ်ဒီးလီၤဂာ်လၢအပျံၤတၢ်ဖုးတၢ်ဒိၣ်မးန့ၣ်လီၤ. ဒီးလၢတၢ်က့ၤမၤန့ၢ်က့ၤဝဲဒၣ်ပှၤလွံၢ်ဂၤအံၤအကျါန့ၣ် တၢ်ဖီၣ်န့ၢ်စ့ၢ်ကီးဝဲဒၣ် ပိာ်ခွါတဂၤလၢအမ့ၢ်ဝဲဒၣ်ပှၤလၢအခီၣ်တၢ်, ဒီးလီၤဂာ်ဝဲဒၣ်လၢပှၤမၢဝဲဒၣ်လၢအခီၣ်ဝဲဒၣ်ပှၤလွံၢ်ဂၤအံၤန့ၣ်လီၤ. ဒီးပှၤပိာ်ခွါတဂၤလၢတၢ်ဖီၣ်န့ၢ်အီၤအံၤန့ၣ် အမံၤမ့ၢ်ဝဲဒၣ် Jose Guadalupe န့ၣ်လီၤ. ဒီးဖဲလၢအဝဲသ့ၣ်ဖီၣ်ဝဲဒၣ်ပှၤအမဲရကၤဖိလွံၢ်ဂၤဝဲအံၤအဆၢကတီၢ်န့ၣ် လီၤဂာ်ဝဲဒၣ်လၢအကလဲၤဆှၢမၤဝဲဒၣ်ဒ်သိးအကလဲၤဆှၢဝဲဒၣ်အီၤလၢ clinic လၢတၢ်မၤ surgery အလီၢ် ဒ်သိးအဝဲသ့ၣ်အဲၣ်ဒိး မၤဝဲဒၣ်ဒ်သိးပှၤသုတသ့ၣ်ညါလၢတၢ်ဖီၣ်ဝဲဒၣ်ပှၤသ့ၣ်တဖၣ်အံၤတဂ့ၤ, ဒီးပှၤသုတလူၤဃုဝဲဒၣ်အီၤတဂ့ၤအဂီၢ်န့ၣ်လီၤ. ဒီးခဲခဲအံၤန့ၣ် ပှၤခံဂၤဝဲအံၤန့ၣ် ဘၣ်တၢ်ဟဲက့ၤစိာ်က့ၤအီၤဒီးတၢ်ကူစါယါဘျါအီၤဝဲဒၣ်န့ၣ်လီၤ. ဘၣ်ဃးဝဲဒၣ်လၢတၢ်ကဲထီၣ်သးဝဲအံၤန့ၣ် Mexican အ president လၢအမ့ၢ်ဒၣ် Andrés Manuel López Obrador ဒၣ်ဝဲန့ၣ် အဝဲဒၣ်ဝဲကတိၤဒုၣ်ဒွဲၣ်ဝဲဒၣ်အမဲရကၤတၢ်ကစီၣ်သန့သ့ၣ်တဖၣ်, ဒီးတဲဝဲဒၣ်လၢတၢ်ကဲထီၣ်လၢ Mexico ပူၤဝဲအံၤန့ၣ် အမဲရကၤတၢ်ကစီၣ်သန့သ့ၣ်တဖၣ်န့ၣ် broadcast လီၤဝဲဒၣ်အါမးန့ၣ်လီၤ. ဘၣ်ဆၣ်ဒီးမ့မ့ၢ်ဝဲဒၣ်လၢပှၤအမဲရကၤဖိ မၤသံဝဲဒၣ်ပှၤ Mexican ဖိတခီန့ၣ် အမဲရကၤတၢ်ကစီၣ်သ့ၣ်တဖၣ်န့ၣ် အိၣ်ဘှ့ၣ်အိၣ်ဘှီၣ်ဝဲဒၣ်ဒ်ပှၤသံအသိးန့ၣ်လီၤ. ဒီးအမဲရကၤပဒိၣ်တခီတဲဝဲဒၣ်လၢ ပအဲၣ်ဒိးဝဲဒၣ်လၢ Mexico ပဒိၣ်ပပှၢ်သ့ၣ်တဖၣ်န့ၣ် ကမၤဃံးဝဲဒၣ် တၢ်လၢအကဲထီၣ်ဒ်သ့ၣ်တဖၣ် ဒီးကဟံးဂ့ၢ်ဝီဝဲဒၣ် cartel လၢအမ့ၢ်ဝဲဒၣ် တၢ်မူၤတၢ်ဘှီစီၤပၤသ့ၣ်တဖၣ် ဘၣ်ဃးဝဲဒၣ်လၢ အဝဲသ့ၣ်မၤတၢ်စုဆူၣ်ခီၣ်တကးဒ်အံၤန့ၣ်လီၤ. ဒီးတၢ်စံးဝဲဒၣ်လၢ Attorney General Bill Barr တဲဝဲဒၣ်နီၤ Mexico President López Obrador ဒၣ်ဝဲန့ၣ် တၢ်မူၤတၢ်ဘှီစီၤပၤဖီၣ်န့ၢ်စ့ၢ်ကီးဝဲဒၣ်တဘျီ ဒီးဘၣ်တၢ်ဟံးဃာ်ဝဲဒၣ်အီၤ ဘၣ်တၢ်ဖီၣ်ဆၢဃာ်ဝဲဒၣ်အီၤအိၣ်ဝဲဒၣ်တဘျီန့ၣ်လီၤ. ဒီးလၢ Mexican ဖိသ့ၣ်တဖၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အါစုအါဘျီန့ၣ် အဝဲသ့ၣ်အီၣ်ကျိၣ်အီၣ်စ့ဝဲဒၣ် ဟံးန့ၢ်ဝဲဒၣ်ကျိၣ်စ့ခိၣ်ဖးလၢ်ၡိ လၢတၢ်မူၤတၢ်ဘှီစီၤပၤသ့ၣ်တဖၣ်အအိၣ်, ဒီးတၢ်မူၤတၢ်ရၤမ့ၢ်ကဲထီၣ်န့ၣ် အဝဲသ့ၣ်ကွၢ်ကပာ်ဝဲဒၣ်ကဲထီၣ်န့ၣ်လီၤ. ဒီးဒီပုၢ်ဝဲၢ်သ့ၣ် အဝဲအံၤန့ၣ်မ့ၢ်ဒၣ်တၢ်မၤသးလၢအကဲထီၣ်ဝဲဒၣ်လၢ Mexico ပူၤန့ၣ်လီၤ. ပှၤဒီသကိးလွံၢ်ဂၤဝဲအံၤန့ၣ် ဆိကမိၣ်ဝဲဒၣ်လၢအကလဲၤဟးလၢ Mexico ဒီးကလဲၤထုးထီၣ်ဝဲဒၣ်အဟၢဖၢအသိ ဒီးတဆိကမိၣ်ဝဲဒၣ်လၢမုၢ်နံၤဝဲအံၤန့ၣ် ကဟဲတုၤအိၣ်အီၤဒ်အံၤဘၣ်. ဘၣ်ဆၣ်ဒီးမုၢ်တဂ့ၤလါတဂ့ၤတၢ်ကဲထီၣ်သးဒ်အံၤ, ဒီးဒီသကိးလွံၢ်ဂၤအကျါန့ၣ် ခံဂၤဒၣ်ဝဲန့ၣ် ဘၣ်သံကွံာ်ဝဲဒၣ် ဒီးအိၣ်မူတ့ၢ်က့ၤဝဲဒၣ်ထဲခံဂၤန့ၣ်လီၤ. အဃိသတးန့ၣ် ပထံၣ်ဘၣ်ဝဲဒၣ် ပှၤအမဲရကၤဖိသ့ၣ်တဖၣ်လဲၤဝဲဒၣ်လၢ Mexico ထံကီၢ် ဘၣ်ဃးဝဲဒၣ်လၢတၢ်အိၣ်ဆူၣ်အိၣ်ချ့တပၤအိၣ်ဝဲဒၣ်အါမး, ဘၣ်ဃးတၢ်လဲၤမၤ surgery မ့ၢ်ဂ့ၤ, တၢ်လဲၤထုးထီၣ်ဟၢဖၢအသိမ့ၢ်ဂ့ၤ, တၢ်လဲၤမၤဒိၣ်ထီၣ်ခံကိၢ်မ့ၢ်ဂ့ၤ, တၢ်လဲၤမၤလီၤတဲာ်ဖိမ့ၢ်ဂ့ၤ, ခီဖျိလၢအပှ့ၤကလံၤဘၣ်အဃိန့ၣ်လီၤ. ဘၣ်ဆၣ်ဒီးတၢ်လီၢ်တၢ်ကျဲလၢအမဲရကၤဖိကလဲၤသ့ၣ်တဖၣ်န့ၣ် အဝဲသ့ၣ်ကြၢးပလီၢ်သး. ဘၣ်မနုၤဃိလဲၣ်, ထံကီၢ်ဒ်သိး Mexico ဝဲန့ၣ် အိၣ်ဝဲဒၣ်ဒီးတၢ်မူၤတၢ်ဘှီစီၤပၤ drug cartels သ့ၣ်တဖၣ်, ဒီး gangster အိၣ်ဝဲဒၣ်အါမး ဒီးအဝဲသ့ၣ်တဖၣ်န့ၣ် အစုတသုးခီၣ်တသုးဝဲဒၣ်လၢ ကမၤသံမၤဝီတၢ်ဘၣ်န့ၣ်လီၤ. တၢ်ဘျုးဒိၣ်မးဒီပုၢ်ဝဲၢ်သ့ၣ် လၢသုဒိကနၣ်ဝဲဒၣ်တၢ်မၤသးဝဲအံၤ, သုက subscribe စ့ၢ်ကီးဝဲဒၣ်လၢ channel ဖီလာ်, ဒီး မ်ယွၤဆိၣ်ဂ့ၤသုကိးဒံနီၢ်ဂၤဒဲးန့ၣ်တက့ၢ်.